ဒီးတဘျီ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အဝဲဒၣ်ယဟဲအိၣ်လၢသရၣ်ဒဲနံၤအဟံၣ် ခဲခဲအံၤန့ၣ် ဒီးမုၢ်ကီၢ်တ clip န့ၣ် ယလီၤလံ ဒီးဆ့ကၤတဘ့ၣ်လီၢ်လီၢ်လီၤ တကၠီၤဘၣ်ဆ့ကၤအဘ့ၣ်ဘၣ်. အဃိသတးန့ၣ် တၢ်ဂ့ၢ်န့ၣ် ပိာ်ထွဲထီၣ်ခံ ယကတဲမးလၢ report ဒုးနၢ်ပၢၢ်ဒီး report က့ၤ ဒီပုၢ်ဝဲၢ်ကညီဖိလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ဘၣ်ဃးလၢမုၢ်ဂဲၤဒိအတၢ်ဂ့ၢ်မုၢ်ကီၢ်တ clip န့ၣ် ဘၣ်ဃးလၢတၢ်ပဲာ်ထံနီၤဖး တၢ်တ clip န့ၣ် ဟဲထီၣ်ဝဲသီကဲဘှဲကဒီး ဖဲတနၣ်ရံၣ်ပူၤကွံာ် ဖဲဝဲဒၣ်လၢတၢ်စံၣ်ညီၣ်ဟးထီၣ် တၢ်စံၣ်ညီၣ်ဒီးတၢ်ဆၢတဲာ်ဟးထီၣ်န့ၣ် အဝဲဒၣ်န့ၣ် သရၣ်ဖးဒိၣ်ပၢ်ထ့ၣ်မ့ၢ်ဂ့ၤ အဆရံယၤမ့ၢ်ဂ့ၤ အဝဲသ့ၣ် အ live ဝဲဒၣ်လၢအကစၢ်အတၢ်ကစီၣ်သန့ဒီး ပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့ မ့မ့ၢ်သရၣ်ဖးဒိၣ်ပၢ်ထ့ၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢ ช่อง 8 နီၣ်ဂံၢ် 8 အတၢ်ကစီၣ်သန့ ဒီးပကတဲမးလၢတၢ် မုၢ်ကီၢ်တ clip န့ၣ် ယတဲလံနီၤ တၢ်ဂ့ၢ်တၢ်ကျိၤန့ၣ် ကဘၣ်ဟးထီၣ်လၢတဟါညါ မ့တမ့ၢ်ဘၣ်န့ၣ် ခဲမုၢ်ဆ့ၣ်ကပိာ်ထွဲထီၣ်ခံ ကတၢၢ်တသ့ဘၣ် တၢ်တဂ့ၢ်ခါအံၤနီၤ. သရၣ်ဖးဒိၣ်ပၢ်ထ့ၣ်န့ၣ် အဝဲဒၣ် ဟ့ၣ်ဝဲဒၣ် ပာ်ဖျါထီၣ်ဝဲဆူတၢ်ကစီၣ်န့ၣ် တဲဝဲဒၣ်နီၤ ပှၤလၢအိၣ်လၢချံပူၤသ့ၣ်တဖၣ်န့ၣ် ဟဲထီၣ်ကတိၤတၢ်နီၤ ပကတဲမး ဖဲ စံၣ်ညီၣ်ကွီၢ်ဒိၣ်ဆၢတဲာ်ဝဲဝံၤန့ၣ် အဝဲန့ၣ် ဖျါမးလၢအိၣ်ဒီးတၢ်သူၣ်ဖှံသးညီနီၤ ဒီးအတၢ်ကမၣ်န့ၣ်မ့ၢ်ဝဲဒၣ် ประมาท တၢ်လၢ ประมาท န့ၣ် တဒိသူၣ်ဒိသးဘၣ် တပလီၢ်သးဘၣ် ဒီးမၤတၢ်ဖဲကစၢ်ဘၣ်သးဒီး ဒုးကဲထီၣ်တၢ်သံတၢ်ပှၢ်ဒ်န့ၣ် အတၢ်ကမၣ်န့ၣ်အိၣ်ဝဲဒ်န့ၣ် ဒ်သိးယတဲမုၢ်ကီၢ်န့ၣ် တဘၣ်အိၣ်လၢထီပူၤဘၣ်နီၤ. အဃိသတးန့ၣ် ဒီး ပမ့ၢ်က့ၤကွၢ်က့ၤလၢ အဆရံယၤလၢ ပၢၤကီၢ်အဂၤ 21 ဂၤ အဝဲတၢၣ်အီၤလၢ ပကတဲဒ်လဲၣ် ကွၢ်တလီၤဝဲဒၣ်စံၣ်ညီၣ်ကွီၢ်ဘျီၣ်ဒိၣ် ဝံၤဘျီန့ၣ် အဝဲဒၣ်တၢ်တၢၣ်အီၤ ပှၤအဂၤ 21 ဂၤ ဘၣ်ဆၣ်သနာ်က့ အဝဲဂဲၤတၢ်ဂ့ၢ်ပူၤဖျဲးဒီး စံၣ်ညီၣ်ကွီၢ်ဒိၣ်န့ၣ် ဆၢတဲာ်ဝဲဒၣ်လၢ ဖါတံၢ်အဆရံယၤန့ၣ် အတကွၢ်တလီၤဒီး တမၤဟးဂူာ်ဟးဂီၤ စံၣ်ညီၣ်ကွီၢ်အမံၤဘၣ်. မ့မ့ၢ်တခီန့ၣ် အဝဲဒၣ် ဟ့ၣ်ထီၣ်တၢ်ဝံဖး ဝံဖး လၢအဂ့ၤတကပၤဒီးသးကဆှီန့ၣ်လီၤ. အဝဲဒၣ်န့ၣ် တၢ်ဂ့ၢ်တခါန့ၣ် ပတဲမးမးလံနီၤ လီၤဆီ ဒီး မ့မ့ၢ်လၢသရၣ်ဖးဒိၣ်ပၢ်ထ့ၣ်န့ၣ် ကစးထီၣ်ဖီၣ်ထီၣ်က့ၤတၢ်ဂ့ၢ် တမ့ၢ်သရၣ်ဖးဒိၣ်ပၢ်ထ့ၣ်ဘၣ် DSI ပၣ်ဃုာ်ခဲလၢာ်လီၤဒီး ဖါတံၢ်အဆရံယၤန့ၣ် တဲဝဲဒၣ် ပကဘၣ်ဃုက့ၤ ဟံးထီၣ်က့ၤတၢ်ဂ့ၢ်တခါလၢ ပၢၤကီၢ် ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် မၤစၢၤဝဲဒၣ်ပှၤလၢချံပူၤသ့ၣ်တဖၣ် ဒ်သိးသုတဘၣ်တၢ်ကမၣ်တဂ့ၤ. မ့မ့ၢ်တခီ ဒ်သိးအကမ့ၢ်ဘၣ်တၢ်ကမၣ်နာ်က့ ကလီၤစှၤ အဝဲဒၣ်အံၤလိၤလိာ်သးမဲလီၤ. ဟးထီၣ်ကတိၤဝဲဖဲ မုၢ်ကီၢ်တကၠိဖိဒံးလီၤ. အဃိသတးန့ၣ် ယဟဲကတိၤဂုာ်ဒီပုၢ်ဒီဝဲၢ်နီၤ ဒီး သရၣ်ဖးဒိၣ်ပၢ်ထ့ၣ်န့ၣ် တဲဝဲခဲလၢာ်ခဲဆ့န့ၣ် ကတၢၢ်လံတထံၣ်ညါအံၤ တဲဝဲဒၣ် ဝံၤလံ မ့ၢ်က့ၤတၢ်ခွဲးတၢ်ယာ်လၢ DSI အဂီၢ် မ့ၢ်က့ၤတၢ်ခွဲးတၢ်ယာ်လၢ အဝဲဒၣ်တၢ်အုၣ်သးသ့ၣ်တဖၣ်လၢပပာ်ခူသူၣ်ပာ်စၢၤန့ၣ် ကဖျါထီၣ်ဝဲဒၣ်န့ၣ်လီၤ. ဒီးဃ့ဝဲဒၣ် DSI န့ၣ် ဃ့ဝဲဒၣ် တၢ်တၢၣ်သ့ၣ်တဖၣ်ဒီးတၢ်မၤကွၢ်သ့ၣ်တဖၣ်လၢမုၢ်ဂဲၤဒိတဂၤတၢ်သံအဂ့ၢ် မၤသးဒ်လဲၣ်ဒ်လဲၣ်ဒ်လဲၣ် ဃ့ဝဲဘၣ်ဆၣ်သနာ်က့န့ၣ် ပၢၤကီၢ်လၢ နွံထဘူရံ န့ၣ် တဟ့ၣ်အီၤဘၣ်နီၤ, တဟ့ၣ်အီၤဘၣ်ဒီး ဘၣ်အိၣ်ခိးဝဲတုၤလၢ တနံၤညါအံၤသ့နီၤ, အဝဲဒၣ်န့ၣ် တၢ်ဂ့ၢ်တၢ်ကျိၤဟးထီၣ်ဝဲဒၣ်နီၤ, ဒီး ဖဲမုၢ်ခံနံၤ ကအိၣ်ဖှိၣ်ဝဲဖဲမုၢ်ခံနံၤနီၤ, DSI กรมสอบสวนคดีพิเศษ ကအိၣ်ဖှိၣ်ကတိၤသကိးဝဲဒၣ်ဖဲမုၢ်ခံနံၤတနံၤန့ၣ်နီၤ, ကိးဝဲဒၣ်ဒီး ကကိးဝဲဒၣ်ဒီးပှၤမၤတၢ်ကစီၣ်သန့ကိးသန့ဒဲး ဒီးကပာ်ဖျါထီၣ်ဝဲခဲလၢာ်ခဲဆ့ လၢကပိာ်ထွဲဝဲဒၣ် တၢ်စံၣ်ညီၣ်တဲာ်တခါအံၤ မ့ၢ်အချၢၣ်ချဲအသးဒ်လဲၣ်န့ၣ်, နီၢ်ကီၢ် မ့မ့ၢ်လၢစံၣ်ညီၣ်ကွီၢ်န့ၣ် အဝဲဒၣ်တကမၣ်ဘၣ်မး, ပၢၤကီၢ်ဒီး အယကၣ်စၢနထိးန့ၣ် အဝဲမ့ၢ်တီၣ်ထီၣ်တၢ်ဂ့ၢ် တၢ်အုၣ်သးကလဲၣ်ကလဲၣ်န့ၣ် စံၣ်ညီၣ်ကွီၢ်ဖးဝဲဒၣ်ဒီး ကဘၣ်စံၣ်ညီၣ်ပိာ်ထွဲဝဲဒ်သိး ပှၤတီၣ်ထီၣ်တၢ်ဂ့ၢ်န့ၣ်လီၤ. ဒီးတမံၤကဒီးန့ၣ် ပကတဲမး မ့ၢ်ဝဲဒၣ်တၢ်ခွဲးတၢ်ယာ်လၢ DSI န့ၣ် ဒိးန့ၢ်ဘၣ်တၢ်ဆၢကတီၢ်အဂ့ၤလၢ ကလူၤဃုသ့ၣ်ညါဒီးသမံသမိးအါထီၣ်ဝဲဒၣ်တၢ်ဂ့ၢ်ဒ် အဃိသတးန့ၣ် ကဒုးကဲထီၣ်ဝဲဒၣ်လၢ คดีพิเศษ special အတၢ်မူးတၢ်ရၢ်န့ၣ် အမ့ၢ်ဒုးကဲထီၣ်ဝဲန့ၣ်သ့လံ အိၣ်ခိးက့ၤဝဲဒၣ်တၢ်စံၣ်ညီၣ်တဲတခါအံၤ ဘၣ်ဆၣ်သနာ်က့ DSI န့ၣ် ကဃုအါထီၣ်ဒံးဝဲဒၣ် တၢ်အုၣ်သး အသီသီဒ်သိးလၢ ကဟံးဝဲဒၣ် ပှၤလၢအဘၣ်ထွဲဘၣ်ဃးအတၢ်ကမၣ်ကသ့, မ့မ့ၢ်ပှၤလၢတပှဲၤဘၣ်ဝဲအမံၤဘၣ်သ့ၣ်တဖၣ်န့ၣ် အဝဲဒၣ်န့ၣ်သ့ၣ်ညါဝဲလံနီၤ, record ပာ်ဃာ်ဝဲဒၣ်လၢလံ. မ့မ့ၢ်လၢပှၤလၢအပှဲၤဘၣ်အမံၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤအုၣ်သးကဘျံးကဘျၣ်လဲၤလဲၤလီၤ. ကတဲမးနီၤ, မ့ၢ်ပှၤလၢအုၣ်သးကဘျံးကဘျၣ် လၢပှၤလၢအဒိၣ်စိဒိၣ်ကမီၤအဂီၢ်, မ့တမ့ၢ်လၢသ့ၣ်ခိၣ်အဂီၢ် ပကတဲမးဒ်န့ၣ်နီၤ, ကအါထီၣ်ဝဲဒၣ်တၢ်ဆၢကတီၢ်တစဲးဒီး မ့မ့ၢ်နီၢ်ကစၢ်တဂၤလၢ ဖါတံၢ်အစရံယၣ်န့ၣ် သးတနာ်ဘၣ်လၢ ကလီၤတဲာ်ဒီးချံပာ်ကၤကဝံၣ်အီၤ အတမ့ၢ်ဒ်န့ၣ်ဘၣ်, ဒီးစံၣ်ညီၣ်ကွီၢ်စ့ၢ်ကီးတနာ်ဝဲဘၣ်လၢတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. ဘၣ်မတၤဒ်လဲၣ်, လၢတၢ်စံၣ်ညီၣ်တဘျီညါအံၤန့ၣ် ကဲထီၣ်ဝဲဒၣ်အသးလၢ တၢ်ဂ့ၢ်တခါအံၤလၢလီၤတဲာ်လၢချံပူၤကဘီပူၤလဲၣ်န့ၣ် အဝဲဒၣ်န့ၣ် ကပိာ်ထွဲထီၣ်ဝဲခံ, ကိၢ်လူၤလီၤ ကကိၢ်လူၤဝဲဒီတလါဒီတနွံအဒုးတသ့ၣ်ညါဘၣ်တၢ်ဂ့ၢ်တခါအံၤ, ဒီးပှၤလၢအဂဲၤတၢ်ဂ့ၢ်ဂဲၤန့ၢ်က့ၤ မုၢ်ဂဲၤဒိတဂၤ အတၢ်ထ့သိးတုၤသိး ဟံးန့ၢ်က့ၤမုၢ်ဂဲၤဒိတဂၤ အတၢ်သံဒီးပှၤလၢအမၤတၢ်ကမၣ်ကဘၣ်လီၤလၢဃိာ်ပူၤ တစိၤသးန့ၣ် အဝဲဒၣ်န့ၣ် အတတူၢ်ဆူဝဲပှၤတဒူၣ်အံၤဒ်သိးယတဲမကီၢ်န့ၣ်လီၤ. ဒီးသရၣ်ဖးဒိၣ်ပာ်ထ့ၣ်တဲဝဲဒၣ် ပတဘၣ်ကနၣ်ထဲလၢပှၤလၢအထူၣ်ဖျဲးထီၣ်လၢတနံၤညါတၢ်စံၣ်ညီၣ်တဂ့ၤ, ပကဘၣ်က့ၤကွၢ်က့ၤလၢ တၢ်စံၣ်ညီၣ်အကျိၤပှဲၤ, ကၠီၣ်တဲၣ်သူတၢ်ကတိၤ คำพิพากษาฉบับเต็ม အခီပညီန့ၣ် คำพิพากษาฉบับเต็ม န့ၣ် တၢ်စံၣ်ညီၣ်လၢအလၢပှဲၤ ကဘၣ်ဖးထီၣ်ဝဲခဲလၢာ် မၤတဂၤဟဲတဲဒ်န့ၣ် လဲၤပၢၤကီၢ်န့ၣ်တဂၤအုၣ်သးဒ်န့ၣ် အဝဲတဂၤအုၣ်သးဒ်န့ၣ် ဒီးထံၣ်ဝဲဒ်န့ၣ် ဒ်န့ၣ် ဒီးကက့ၤထိၣ်ဝဲဒီးတၢ်ဆၢကတီၢ်လၢ GPS လၢအဘၣ်တၢ်မၤကွၢ်န့ၣ် မ့ၢ်အလိၤလိာ်သးထဲလဲၣ်ထဲလဲၣ် ဒီးအဝဲဒၣ်ဆီတလဲတၢ်ဆၢကတီၢ်ဒ်လဲၣ်ဒ်လဲၣ်န့ၣ် အဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်နီၣ်မ့ၢ်တၢ်စံၣ်ညီၣ်လၢမုၢ်တနံၤညါအံၤန့ၣ်လီၤ. သရၣ်ဖးဒိၣ်ပာ်ထ့ၣ်တဲဝဲဒ်န့ၣ်, ဒီးကသလူးသုးကွၢ်သမံသမိးကွၢ်ဝဲဒၣ် ဒီးကပာ်ဖှိၣ်ဝဲဒၣ် အစရံယၣ်မ့ၢ်ဂ့ၤ DSI မ့ၢ်ဂ့ၤ အဝဲဒၣ်ကမၤစၢၤလီၤအသး သနာ်က့ပှၤတဒူၣ်န့ၣ် တမ့ၢ်ပၢၤကီၢ်ဘၣ်အဃိသတးန့ၣ် အဝဲမၤစၢၤဝဲသ့က့ဘၣ် ဒ်သိးသရၣ်ဖးဒိၣ်ပာ်ထ့ၣ်န့ၣ် အိၣ်ဒီးတၢ်ဃုသ့ၣ်ညါစၢၤ ပှၤလၢအဘၣ်မူဘၣ်ဒါန့ၣ် မ့ၢ်ဝဲဒၣ် DSI န့ၣ်လီၤ. ပမ့ၢ်ကွၢ်က့ၤတၢ်မူးတၢ်ရၢ်ဒ်သိးတၢးလၢဘီကီးလီၤပှီၢ်န့ၣ် DSI န့ၣ် ဟံးဝဲဒၣ်လၢ คดีพิเศษ လံ special အတၢ်မူးတၢ်ရၢ်လံ. တၢ်ဂ့ၢ်တခါအံၤ ခီဖျိလၢဟံးဝဲဒ်န့ၣ်တသ့ဒံးဘၣ်န့ၣ် အိၣ်ခိးဝဲတၢ်စံၣ်ညီၣ်တဲာ် ဒီးကဖီၣ်ထီၣ်က့ၤဝဲဒၣ်တၢ်ဂ့ၢ်ဒ်သိးယတဲမုၢ်ကီၢ်တခါန့ၣ် ကဘၣ်ကွၢ်ဝဲဒၣ် สำนวน ကၠီၣ်တဲၣ်ကိးဝဲဒၣ် ယဲၢ်သါ ပၢၤကီၢ်လၢအကွဲးထီၣ်ဝဲဒၣ် ဒီးဆှၢဝဲဒၣ်လၢ อัยการ စဲနထိန့ၣ် မ့ၢ်အကွဲးဝဲဒၣ်ဒ်လဲၣ်န့ၣ် အဃိသတးန့ၣ် ကကဲထီၣ်ဝဲတၢ်အုၣ်သးတခါဒီးတၢ်တၢၣ်အသီ လၢပှၤအိၣ်လၢကဘီပူၤသ့ၣ်တဖၣ် ဒီးပှၤအိၣ်လၢတၢ်ချၢလၢအမၤကမၣ်တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တဲမိနီၤ လၢအပူၤကွံာ်န့ၣ် အဝဲဒၣ်ဖါတံၢ်အစရံယၣ်ခါအံၤန့ၣ် ဃ့ဝဲဒၣ်တဲမိနံၣ်ဒါအတၢ်သံအဂ့ၢ်အကျိၤ လီၤတံၢ်လီၤဆဲး ကစးထီၣ်ဃ့ဝဲဒၣ် တၢ်မူးတၢ်ရၢ်အဂ့ၢ်ကျိၤလီၤတံၢ်လီၤဆဲး လၢညါန့ၣ်ဃ့တန့ၢ်ဘၣ်. ဒီး DSI ပၢၤကီၢ်လၢ special ပၢၤကီၢ်အတၢ်မူးတၢ်ရၢ်န့ၣ် ဃ့ဝဲတန့ၢ်စ့ၢ်ကီးဘၣ်နီၤ. အဃိသတးန့ၣ် အဝဲတဲဝဲဒၣ် မ်ကမျၢၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် သုတဆိကမိၣ်ကမၣ်ဒံးတဂ့ၤ, တၢ်ဂ့ၢ်ဝဲအံၤန့ၣ် ပတပျၢ်ပစုညီညီဘၣ်နီၤ. နံၤကဝဲၢ်ပျီၢ်ကဒီပာ်စၢၤဒၣ်ဝဲ သူၣ်ဖှံသးညီပာ်စၢၤဒၣ်ဝဲ ပတၢ်အုၣ်ကီၤသး ပတၢ်အုၣ်သးန့ၣ် အိၣ်ဝဲဒၣ်လၢပၢၤကီၢ် DSI စုပူၤခဲလၢာ်ခဲဆ့န့ၣ်လီၤ. အဃိသတးန့ၣ် တၢ်ဂ့ၢ်လၢအလီၤဆီဒီးတမံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢတလိၤလိာ်သးဘၣ်. ခံမံၤတမံၤန့ၣ် တဲဝဲဒၣ်လၢ မုၢ်ဂဲၤဒိတဲမိန့ၣ် ထံန့ၣ်ယွၤလီၤယဲ မ့ၢ်ယၤဒီပုၢ်ဝဲၢ်, မုၢ်ဂဲၤဒိတဲမိန့ၣ် လီၤတဲာ်ဖဲအံၤ, ထံန့ၣ်ယွၤဒီး ကဘၣ်လီၤဝဲလၢအံၤ, ဘၣ်ဆၣ်သနာ်က့ ထံၣ်ဝဲကၠိၣ်လၢအံၤ, ပှၤကၠိၣ်တဂၤန့ၣ် ကပီထီၣ်ကဒါက့ၤထံလၢထံခံန့ၣ် ကဲထီၣ်သးတသ့ဘၣ်. တၢ်ဂ့ၢ်ဝဲအံၤန့ၣ် အဝဲဒၣ်န့ၣ် ပှၤအ့ၣ်တၢ်တဖၣ်န့ၣ် တပျၢ်တၢ်ဘၣ်နၤဧၢ. အဝဲဒၣ်န့ၣ် မ့မ့ၢ်လၢစံၣ်ညီၣ်ကွီၢ်န့ၣ် တကမၣ်ဘၣ်. တၢ်လၢစံၣ်ညီၣ်ကွီၢ်န့ၣ် အဝဲဒၣ်စံၣ်ညီၣ်ဝဲဒၣ်တီတီဒ်သိးလၢပှၤဆှၢထီၣ်န့ၢ်အီၤတၢ်အုၣ်သးသ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကစီၣ်လၢ update ထီၣ်ကဒီးတခါဒီးလၢ တၢ်စံၣ်ညီၣ်ဝံၤဒ်သိးလၢယတဲမုၢ်ကီၢ်တခါဒီး တၢ်ကစီၣ်တခါအံၤတထံၣ်ဒံးဘၣ်, ဒီးယထံၣ်ကဒီးတၢ်ကစီၣ်တခါအံၤလၢတၢ် update ထီၣ်န့ၣ်, ဒီးအဝဲ ယဟဲတဲဂ့ၤဒီပုၢ်ဝဲၢ် ကျီၢ်ထံက့ၤလၢကညီကျိာ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.